တခီညါအံၤန့ၣ်န့ၣ်နီၤ ပကဒုးန့ၢ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်နီၤ, တခီညါယဟဲအိၣ်ဝဲဒၣ်လၢတၢ်လီၢ်လၢအမ့ၢ်ဝဲဒၣ်ဒ်ပနီၤ, ပထံၣ်ဘၣ်ဝဲဒၣ်လၢ သုးမီၤစိရိၤ အကဘီယူၤသ့ၣ်တဖၣ်နီၤ, ဟဲမၤပျံၤမၤဖုးဝဲဒၣ် ကမျၢၢ်ဒီးထံဖိကီၢ်ဖိန့ၣ်လီၤ. ယကွၢ်သကိး အအံၤန့ၣ်မ့ၢ်တၢ်မ့ၢ်တၢ်တီလီၤနီၤ, ခီဖျိလၢသုးမီၤစိရိၤသ့ၣ်တဖၣ်န့ၣ် ဟဲဆီၣ်တံၢ်မၤနၢၤဝဲဒၣ် ပပှၤကလုာ်, ဒီးဟဲမၤပျံၤမၤဖုးဝဲဒၣ် ပထံဖိကီၢ်ဖိကမျၢၢ်, ဒီးဆၢကတီၢ်မုၢ်မဆါတနံၤညါအံၤန့ၣ်န့ၣ်နီၤ, ပထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ဟးဃ့ၢ်မှံဟးဖျိးဒီးဘၣ်ဟးအိၣ်ဝဲဒၣ်လၢခ့ပှၤဧိၤလီၤ. ပကဒုးနဲၣ်သုအကလုၢ်သီၣ် ဘၣ်မနုၤအဃိလဲၣ် အယူၤဝဲဒၣ်ယံာ်ရၢယူၤလၢတၢ်ဖးဖီနီၤ, အဃိန့ၣ်န့ၣ် အဲၣ်ဒိးဒုးသ့ၣ်ညါဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒ်အံၤလီၤနီၤ. အဝဲအံၤ မ့ၢ်တၢ်မ့ၢ်တၢ်တီလၢပဟဲဒီးပထံၣ်ဘၣ်လၢပကစၢ်လီၤ. တမ့ၢ်တၢ်တဲ လိာ်ကွဲဘၣ်, မ့ၢ်တၢ်နီၢ်ကီၢ်လီၤမးအံၤ ပယီၤကဘီယူၤဟဲဝဲဒၣ်ခံဘ့ၣ်မး ကဘီယူၤဒုးသုးမး အဖျါဝဲဒၣ်လၢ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 ်, ဟဲဝဲဒၣ်ခံဘ့ၣ်နီၤ, ဟဲဆှၢဝဲဒၣ် ဟီၣ်ကဝီၤလၢအမ့ၢ်ဝဲဒၣ် ဒ်ပနီၢ်ဟီၣ်ကဝီၤ, ဒီးဟဲမၤပျံၤမၤဖုးဝဲဒၣ်ထံဖိကီၢ်ဖိကမျၢၢ်, ဒီးသုးမီၤစိရိၤတဒူၣ်န့ၣ်မ့ၢ်သုးမီၤစိရိၤလၢအအၢအသီတဒူၣ်လီၤ. အမနုၤလဲၣ် ကလုာ်ဒူၣ်ဒၣ်လဲာ်န့ၣ်န့ၣ် ဘၣ်ဟးခးဝဲဒၣ်လၢ ကဘီယူၤ မ့ၢ်တၢ်သးဘၣ်ဒိ, မ့ၢ်တၢ်လၢအမၤဘၣ်ဒိဝဲဒၣ် ပပှၤကလုာ်ပှၤကညီသ့ၣ်တဖၣ်တၢ်ခွဲးတၢ်ယာ်လီၤ. တမ့ၢ်တၢ်တဲမုာ်နၤဘၣ်, မ့ၢ်တၢ်နီၢ်ကီၢ်လီၤ. အဃိန့ၣ်န့ၣ် ပအဲၣ်ဒိးဒုးသ့ၣ်ညါဘၣ် ဒီပုၢ်ဒီဝဲၢ်ဒ်အံၤလီၤ. ပဒိထီၣ်လၢတၢ်ဖီခိၣ် ပှၤစံၣ်ဒီးပှၤတအိၣ်လၢၤလၢတၢ်လီၢ်တၢ်ကျဲလၢဒူပူၤသဝီပူၤဘၣ်, ပှၤအိၣ်ဝဲဒၣ်လၢခ့ပှၤဧိၤလံနီၤ. အဃိအဲၣ်ဒိးဒုးသ့ၣ်ညါဘၣ်ဒီပုၢ်ဒီဝဲၢ်ဒ်အံၤလီၤ. တၢ်ဘျုး.